ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၤကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ကွဲမုာ်ကဒီးသုလၢ The Karen Post ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ, ပတၢ်ကစီၣ်မုၢ်ကၢအကုၢ်ခံကုၢ်တကုၢ်လၢ Palestine နီၤ, Pro Palestine သ့ၣ်တဖၣ်အတၢ်ကိးသတြီၤထီၣ်န့ၣ် အခီပညီမ့ၢ်တၢ်မနုၤလဲၣ်နီၤ. ကဲနီၤ, Pro Palestine နီၤ, Pro Palestine န့ၣ်မ့ၢ်မနုၤလဲၣ်. Pro Palestine အခီပညီစံးတၢ်န့ၣ် ပှၤလၢအဆီၣ်ထွဲဝဲဒၣ် Hamas နီၤ, လၢအမ့ၢ်ဝဲဒၣ် terrorist ဒီးပှၤလၢအဆီၣ်ထွဲဝဲဒၣ် Palestine နီၤ, အတၢ်အိၣ်သူၣ်လီၤသး ဒီး ဘၣ်မနုၤဃိလၢနီၤ ပှၤဆီၣ်ထွဲဝဲဒၣ် Pro Palestine သ့ၣ်တဖၣ်န့ၣ်နီၤ, ဆိကမိၣ်ဝဲဒၣ်လၢအတၢ်ဘၣ်လဲၣ်နီၤ, အဝဲသ့ၣ်ထံၣ်ဝဲဒၣ်လၢပှၤအံၣ်စရ့လးဖိမ့ၢ်ပှၤလၢအဆီၣ်တံၢ်မၤနၢၤဝဲဒၣ် Palestine ဖိသ့ၣ်တဖၣ်နီၤ, အဝဲသ့ၣ်ထံၣ်ဝဲဒၣ်လၢပှၤအံၣ်စရ့လးဖိနီၤ မ့ၢ်ဝဲဒၣ်ပှၤမၤသံမၤဝီဝဲဒၣ် Palestine သ့ၣ်တဖၣ်, မ့ၢ်ပှၤလၢအဒုးအိၣ်ဝဲဒၣ် Palestine သ့ၣ်တဖၣ်လၢတၢ်ဒုးဃၣ်လီၢ်နီၤ, အဝဲသ့ၣ်ထံၣ်ဝဲဒၣ်ဒ်န့ၣ်. ဘၣ်ဆၣ်ဒီးနီၤ တၢ်လၢအဝဲသ့ၣ်တသ့ၣ်ညါဝဲဒၣ်ဘၣ်န့ၣ်နီၤ, Palestine သ့ၣ်တဖၣ်အံၤန့ၣ် ဘၣ်တၢ်ဟ့ၣ်အီၤတၢ်ခွဲးတၢ်ယာ် လၢကအိၣ်ဝဲဒၣ်လၢအကစၢ်ကီၢ်ဒၣ်ဝဲ လၢအတၢ်လီၢ်တၢ်ကျဲဒၣ်ဝဲ လၢတၢ်မုာ်တၢ်ခုၣ် ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တဃုထၢဝဲဒၣ်တၢ်မုာ်တၢ်ခုၣ်ဘၣ်. တၢ်လၢအဝဲသ့ၣ်သးလီဝဲဒၣ်နီၤ, Arab Muslim သ့ၣ်တဖၣ်တၢ်သးလီထဲတမံၤန့ၣ် မနုၤလဲၣ်, ကမၤဟးဂီၤဝဲဒၣ် ပှၤယူဒၤဖိ, ဒီးကမၤန့ၢ်ဝဲဒၣ် ဝ့ၢ်ယရူၤၡလ့ၣ်ဒၣ်ဝဲ ဒ်အမ့ၢ်ဝဲဒၣ်ဝ့ၢ်စီဆှံအသိးနီၤ. အဃိသတးန့ၣ်နီၤ, တၢ်ဒုးတၢ်ယၤလၢမုၢ်ထီၣ်တၢ်ခၢၣ်သးဝဲအံၤန့ၣ်နီၤ, တၢ်အလီၢ်ခၢၣ်သးလၢအရ့ဒိၣ်န့ၣ်နီၤ, မ့ၢ်စ့ၢ်ကီးဝဲဒၣ်ဝ့ၢ်ယရူၤၡလ့ၣ်ဝဲအံၤနီၤ. ဒီးဝ့ၢ်ယရူၤၡလ့ၣ်ဝဲအံၤန့ၣ်နီၤ, ပမ့ၢ်ဘါထိၣ်သတြီၤန့ၣ် လီၤဂာ်ဝဲဒၣ်ဒ်သိးဒီး ပိာ်မုၣ်ဃံလၤတဂၤနီၤ, လၢပှၤဒီပုၢ်ဝဲၢ်ခွါခံဂၤလၢအမ့ၢ်ဝဲဒၣ်နီၤ, အဝဲန့ၣ် ပှၤဟဲလီၤစၢၤလၢ စီၤအံၤစဲး ဒီးပှၤဟဲလီၤစၢၤလၢစီၤအ့ၡီၤတဝဲန့ၣ်နီၤ, ဂုာ်လိာ်ဝဲဒၣ်သးနီၤ, ဂုာ်လိာ်ဝဲဒၣ်သးနီၤ. အဃိသတးန့ၣ် အဝဲန့ၣ် မ့မ့ၢ်ဝဲဒၣ်လၢအံၣ်စရ့လးတခီန့ၣ်နီၤ, အဝဲသ့ၣ်အဲၣ်ဒိးဝဲဒၣ်လၢ အံၣ်စရ့လးအကီၢ်ကအိၣ် ဒ်န့ၣ်အသိး Palestine စ့ၢ်ကီးကအိၣ်လၢအကစၢ်တၢ်လီၢ်ဒၣ်ဝဲ, ဘၣ်ဆၣ်ဒီးအံၣ်စရ့လးသ့ၣ်တဖၣ်န့ၣ် တအိၣ်ဘၣ်လၢတၢ်မုာ်တၢ်ခုၣ်နီတဘျီဘၣ်, ခီဖျိလၢနီၤ, ဘီမုၢ်လၢအမ့ၢ်ဝဲဒၣ် Arab အဘီမုၢ်သ့ၣ်တဖၣ်လၢအအိၣ်ဝးတရံးအီၤသ့ၣ်တဖၣ်န့ၣ်နီၤ, မ့တမ့ၢ်တဘ့ၣ်ဘၣ်န့ၣ် တဘ့ၣ်န့ၣ် ဂဲၤဆၢထၢၣ်ဒီးထီဒါဝဲဒၣ်အီၤ, ဒီးအါစုအါဘျီဒၣ်ဝဲန့ၣ်နီၤ, Arab ဘီမုၢ်သ့ၣ်တဖၣ်ကိးဘ့ၣ်ဒဲးန့ၣ် ပာ်ဖှိၣ်သးဒီးဂဲၤဆၢထၢၣ်ထီဒါဝဲဒၣ်အံၣ်စရ့လး အိၣ်စ့ၢ်ကီးဝဲဒၣ်နီၤ. ဘၣ်ဆၣ်ဒီးနီၤ, ပမ့ၢ်ဘၣ်ကွၢ်န့ၣ်နီၤ, ကီၢ်အံၣ်စရ့လးဝဲန့ၣ်နီၤ, လၢကစၢ်ယွၤနီၤ, အဃိန့ၣ်ပတဲဝဲဒၣ်သ့နီၤ, ကစၢ်ယွၤဒၣ်ဝဲန့ၣ် တအဲၣ်ဒိးဝဲဒၣ်လၢ ကီၢ်အံၣ်စရ့လးဝဲအံၤန့ၣ်နီၤ, ကဘၣ်လီၤဝဲဒၣ်လၢ ပှၤလၢအသးဟ့အီၤအဒုၣ်ဒါသ့ၣ်တဖၣ်အပူၤဘၣ်နီၤ. ဒီးတၢ်လၢယွၤပှၤဃုထၢဒၣ်ဝဲန့ၣ်နီၤ, ကစၢ်ယွၤဒၣ်ဝဲန့ၣ် အၢၣ်လီၤလၢကဒီသဒၢအီၤအဃိန့ၣ်နီၤ, တဘျီတခီၣ်န့ၣ် နအဲၣ်ဒိးနီၤ သံကွၢ်ဝဲဒၣ်မ့ၢ်ဧါနီၤ, အံၣ်စရ့လးဆံးဆံးဖိနီၤ, လၢဘၣ်တၢ်အိၣ်ကဝီၤဃာ်အီၤလၢအဒုၣ်ဒါနီၤ, လၢအဘီမုၢ်လၢအဖးဒိၣ်လၢအမ့ၢ် အဲၤကူပတူး, စူရံနီၤ, အဝဲန့ၣ် Lebanon နီၤ, Jordan နီၤ, Saudi Arabia, Kuwait နီၤ, Iraq, Iran နီၤ, ဘၣ်ဆၣ်ဒီးနီၤ အံၣ်စရ့လးဝဲအံၤန့ၣ်နီၤ, စးထီၣ်လၢတၢ်သူၣ်ထီၣ်က့ၤအီၤလၢအပူၤကွံာ်အနံၣ်နီၤ 70 ဘျဲၣ်ဒီးတုၤလၢခဲအံၤန့ၣ်နီၤ, အိၣ်သူၣ်လီၤအသးသ့တကးဒံးဘၣ်န့ၣ်နီၤ, တၢ်လီၢ်ဒၣ်ဝဲန့ၣ်လဲၤထီၣ်ဝဲဒၣ်, ဒီးလၢမုၢ်ကၢၢ်န့ၣ်နီၤ, ဒ်အံၣ်စရ့လး rabbi တဂၤတဲဝဲဒၣ်အသိးနီၤ, မုၢ်တနံၤန့ၣ် အံၣ်စရ့လးဒၣ်ဝဲန့ၣ် ကပၢဘၣ်ဝဲဒၣ် စးထီၣ်လၢ Jordan နီၤ, ကီၢ်ယၤဒ့ၣ် ဒီးတုၤဝဲဒၣ်လၢအဝဲန့ၣ် ကီၢ် Lebanon နီၤ, စးထီၣ်လၢကီၢ် Lebanon ဒီးတုၤဝဲဒၣ်လၢအဝဲန့ၣ် Gaza ဒၣ်ဝဲန့ၣ်နီၤ, ပသမၢအလီၢ်တအိၣ်ဘၣ်. ဘၣ်မနုၤဃိလဲၣ် စးထီၣ်ဝဲဒၣ်လၢ 1948 ဒီးတုၤလီၤလၢခဲအံၤန့ၣ် အံၣ်စရ့လးအတၢ်လီၢ်ဒၣ်ဝဲန့ၣ် လဲၤထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ. ဒီး ဘၣ်မနုၤဃိလၢနီၤ ပ support ဝဲဒၣ်အံၣ်စရ့လး ဒီးဘၣ်မနုၤဃိလၢပတ support ဝဲဒၣ် အဝဲန့ၣ် Hamas သ့ၣ်တဖၣ်ဘၣ်အံၤလဲၣ်နီၤ. ကဲ ပကကွၢ်ဝဲဒၣ် video, video တခါအံၤန့ၣ်နီၤ ထီတစဲးအဃိန့ၣ် တ translate တုၤလၢအကတၢၢ်ဘၣ်, ယကပျးန့ၢ်ဝဲဒၣ်သုတစဲးမ့ၢ်ဝံၤန့ၣ် ယကတဲစှၤဖှိၣ်န့ၢ်ဝဲဒၣ်သုနီၤ. But I need your help. If you can all now take out your phones, because I need your help. So please take out your phones, put it on video. I'm going to stand here because I want everyone to see where I'm standing. I want everyone to see where we are. ကဲနီၤ, okay, video ဝဲအံၤန့ၣ် ယကတဲဘၣ်သုတစဲးဖိနီၤ. ပ ပှၤလၢအကတိၤတၢ်ဝဲအံၤန့ၣ်နီၤ အမ့ၢ်ဝဲဒၣ် professor အဝဲန့ၣ် professor တဂၤနီၤ, professor တဂၤလၢ အဝဲန့ၣ် Columbia University နီၤ, Columbia University မ့ၢ်ဒၣ် university ဖၠၣ်စိမိၣ်အဒိၣ်အထီတဖျၢၣ်လၢကီၢ်အမဲရကၤဒၣ်ဝဲ, ဘၣ်ဆၣ်ဒီး university ဝဲအံၤန့ၣ် မတၤ control ဝဲအီၤလဲၣ်န့ၣ် နသ့ၣ်ညါဧါနီၤ. University ဝဲအံၤန့ၣ် အ president ဒၣ်ဝဲနီၤ, အ president န့ၣ် မ့ၢ်ဝဲဒၣ် ပှၤအဲၤကူပတူးမုၣ် လၢအဒိၣ်ထီၣ်ဝဲဒၣ်လၢ ပှၤအဲၤကူပတူးမုၣ်လၢအဒိၣ်ထီၣ်ဝဲဒၣ်လၢ အဝဲန့ၣ် United Kingdom နီၤ, United Kingdom ဒီးအဝဲတဝဲန့ၣ်နီၤ ဖဲလၢတၢ်ဒုးတၢ်ယၤကဲထီၣ်ဝဲဒၣ်လၢ Hamas သ့ၣ်တဖၣ်ဟဲနုာ်လီၤဒီး မၤသံမၤဝီမၤတရီတပါဝဲဒၣ်ပှၤအံၣ်စရ့လးဖိန့ၣ် ပှၤ Muslim ကၠိဖိလၢအကဲဒၣ် Palestine ဖိသ့ၣ်တဖၣ်န့ၣ်နီၤ ကွဲးထီၣ်ဝဲဒၣ်လံာ်နီၤ, လံာ်ဖး ပကကိးဒ်လဲၣ် အဝဲန့ၣ် article နီၤ, ကွဲးထီၣ်ဝဲဒၣ် article လံာ်လၢအပာ်ဒ့ၣ်ပာ်ကမၣ်ဝဲဒၣ်အံၣ်စရ့လးနီၤ, တဲဝဲဒၣ်လၢ Hamas သ့ၣ်တဖၣ်ဟဲနုာ်လီၤဒီးမၤတရီတပါဝဲဒၣ် ပှၤအံၣ်စရ့လးဖိန့ၣ် ခီဖျိလၢအံၣ်စရ့လးအတၢ်ကမၣ်နီၤ, ဘၣ်ဆၣ်ဒီးနီၤ အဝဲန့ၣ် တၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်လၢအအိၣ်သီဖးဒိၣ်ညါ, ဘၣ်မနုၤဃိလဲၣ် နဆီၣ်ထွဲဒၣ်ပှၤလၢအမၤသံမၤဝီဖိဒံဖိသၣ် အမၤတရီတပါပိာ်မုၣ်ပိာ်မၢၤန့ၣ်နီၤ, မ့ၢ်တၢ်ဒဲးဘးဖးဒိၣ်ဒီး မ့ၢ်ဝဲဒၣ်တၢ်လၢနီၤ ပကြၢးထီဒါ အဃိသတးန့ၣ် ဖဲတုၤမ့ၢ်လၢပှၤဃ့ထီၣ်ဝဲဒၣ် university နီၤ, Columbia University ဝဲန့ၣ်နီၤ အ president ဒၣ်ဝဲနီၤ ဆိကမိၣ်ယၤအဂီၤအိၣ်ဖဲအံၤနီၤ, ဘၣ်မနုၤဃိလၢအဂီၤအီၣ်အိၣ်လၢဖဲ အ president ဒၣ်ဝဲနီၤ, ဒ်သိးဒၣ်ဝဲလၢအက ဒ်သိးအကပာ်ဖျါထီၣ်ဝဲဒၣ်ပှၤကၠိဖိသ့ၣ်တဖၣ်လၢ အကတိၤတၢ်ဒ်န့ၣ်သ့ၣ်တဖၣ် အကွဲးထီၣ်လံာ်ဒ်န့ၣ်သ့ၣ်တဖၣ်န့ၣ် president ဒၣ်ဝဲန့ၣ်နီၤ တပာ်ဖျါထီၣ်ဝဲဒၣ်ဘၣ်နီၤ, တပာ်ဖျါထီၣ်ဝဲဒၣ်ဘၣ်. အဃိသတးန့ၣ်နီၤ president ဒၣ်ဝဲန့ၣ်နီၤ support ဝဲဒၣ် မ့ၢ်ပှၤတဂၤလၢအ support ဝဲဒၣ် Hamas လၢအမ့ၢ်ဒၣ် terrorist ဒီးမ့ၢ်ဒၣ်ပှၤတဂၤလၢနီၤ အဒီသဒၢဝဲဒၣ် ပှၤကၠိဖိလၢအထီဒါဝဲဒၣ် အဝဲန့ၣ် ပှၤကၠိဖိလၢအထီဒါဒၣ်ပှၤအံၣ်စရ့လးဖိမ့ၢ်ဂ့ၤ, ဒီးအဝဲန့ၣ် ပှၤကၠိဖိလၢအ support ဝဲဒၣ် Hamas သ့ၣ်တဖၣ်မ့ၢ်ဂ့ၤနီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် university တဂၤအံၤ အ president နီၤ အမံၤမ့ၢ်ဒၣ် Manachi Shafiq နီၤ. Manachi Shafiq ဝဲအံၤန့ၣ် မ့ၢ်ဝဲဒၣ် ပှၤအဲၤကူပတူးမုၣ်နီၤ, အဲၤကူပတူးမုၣ်မ့ၢ်ဒၣ် Muslim အဲၤကူပတူးမုၣ်တဂၤနီၤ. အဃိသတးန့ၣ်နီၤ ဒ်အဝဲမ့ၢ်ဒၣ် Muslim တဂၤအသိးန့ၣ် အကဒီသဒၢဒၣ် Muslim သ့ၣ်တဖၣ်န့ၣ် ပတမၢဝဲဒၣ်အလီၢ်တအိၣ်ဘၣ်နီၤ. တၢ်မ့ၢ်ကမၣ်ဒၣ်လဲာ်န့ၣ်နီၤ အဝဲကဒီသဒၢဝဲဒၣ်လီၤနီၤ. အဃိသတးန့ၣ်နီၤ ခဲအံၤန့ၣ် ပကကွၢ်ဒၣ် ဘၣ်မနုၤဃိလၢ professor တဂၤအံၤန့ၣ် ကတိၤဒၣ်လဲၣ်နီၤ. Professor တဂၤအံၤဟီဒ်န့ၣ်နီၤ အဝဲ အဖိမုၣ်ဒၣ်ဝဲနီၤ ခံနံၣ်ဖိလီၤ. ဘၣ်တၢ်က့ၤဖီၣ်ဝဲဒၣ်လၢ Hamas ဒီးဘၣ်တၢ်မၤတရီတပါဒီးမၤသံဝဲဒၣ်. အဃိသတးန့ၣ်နီၤ အဝဲတဲဝဲဒၣ်လၢနီၤ တၢ်လၢတၢ်မၤတရီတပါဝဲဒၣ်တၢ်န့ၣ် တမ့ၢ်ဝဲဒၣ် တၢ်ဒုးန့ၢ်တၢ်လၢထံကီၢ်အဂီၢ်ဘၣ်နီၤ. တၢ်လၢနမၤသံဖိသၣ်မ့ၢ်ဂ့ၤ ဒီးနဖီၣ်စၢဃာ်ဝဲဒၣ်ပှၤန့ၣ် တမ့ၢ်ဝဲဒၣ်တၢ်ဒုးန့ၢ်တၢ်လၢထံကီၢ်အဂီၢ်ဘၣ်. အဲၣ်ဒိးစံးတၢ်န့ၣ်နီၤ ကဲပၢ်ကဲစးအဒိနီၤ ပဝဲပှၤကညီသ့ၣ်တဖၣ်န့ၣ်နီၤ ပအဲၣ်ဒိးဒုးန့ၢ်ဝဲဒၣ်ပထံပကီၢ်မ့ၢ်ဧါ လၢအဝဲန့ၣ် သုးမီၤစိရိၤလၢအမ့ၢ်ဒၣ်ပယီၤကလုာ်ဒူၣ်ဒိၣ်စိအဖီလာ်. ဘၣ်ဆၣ်ဒီးလၢပတၢ်ဒုးတၢ်ယၤဝဲအံၤ ပမ့ၢ်လဲၤနုာ်လၢခူပူၤဝ့ၢ်ပူၤဒီး ပမ့ၢ်လဲၤမၤတရီတပါဝဲဒၣ် ပယီၤကလုာ်ဒူၣ်လၢအမ့ၢ်ဒၣ် ပှၤထံဖိကီၢ်ဖိလီၤ. အတမ့ၢ်သုး အတဘၣ်ဃးနီတမံၤဘၣ်. ဒီးပမ့ၢ်လဲၤမၤတရီတပါမၤသံမၤဝီ ဒီးဖီၣ်စၢဃာ်အီၤန့ၣ် ပတဲလၢပဒုးတၢ်လၢပထံကီၢ်အဂီၢ်သ့ဒံးဧါနီၤ, တသ့ဘၣ်မ့ၢ်ဧါနီၤ. တၢ်လၢပဒုးပဒုၣ်ပဒါန့ၣ် ပဒုၣ်ပဒါတဝဲန့ၣ် မ့ၢ်မတၤလဲၣ်န့ၣ် ပသ့ၣ်ညါဒီးပဘၣ်ဒုးပှၤန့ၣ်. အဃိသတးန့ၣ်နီၤ professor တဂၤအံၤန့ၣ်နီၤ အဝဲတဲဝဲဒၣ်နီၤ အဃိသတးန့ၣ် သုဒံသုဖိသ့ၣ်တဖၣ်အံၤန့ၣ်နီၤ တလိၣ်တဆှၢလၢကၠိဒိၣ်ကၠိထီဒ်န့ၣ်သ့ၣ်တဖၣ်ဘၣ်. ဘၣ်မနုၤဃိ ပှၤတသိၣ်လိဝဲဒၣ်အီၤတၢ်အဂ့ၤတၢ်အၢ တၢ်လၢအဝဲန့ၣ် ပကတဲတၢ်လဲၣ် အကမၣ်သ့ၣ်န့ၣ် ပှၤတသိၣ်လိဘၣ်နီၤ. ပှၤလၢအဲၣ်ဒိးဆီၣ်ထွဲဝဲဒၣ် ပှၤကလုာ်ခီဖျိလၢအကဲ Muslim ဒ်သိးသိးန့ၣ် အဆီၣ်ထွဲဝဲဒၣ်လီၤနီၤ. လၢတၢ်န့ၣ်အဃိန့ၣ်နီၤ အဝဲမၢဝဲဒၣ်ပှၤ video ဝဲဒၣ်နီၤ လၢအဝဲကတိၤလီၤဒၣ် They want this message to get to every parent who sent their kids to Columbia University and trusted their kids and their children's safety with us. I want this message to get to every parent in America who sends their kids to NYU, to Harvard, to Stanford, to Berkeley. အဃိသတးန့ၣ်နီၤ ဖဲအံၤန့ၣ် အဝဲတဲဒၣ်မး တအဲၣ်ဒိးလၢ ကၠိဖိမိၢ်ပၢ်သ့ၣ်တဖၣ်ကနၢ်ဟူဝဲဒၣ်နီၤ, ကၠိဖိမိၢ်ပၢ်လၢအဆှၢအဖိလၢကၠိဒိၣ်ကၠိထီ ဒ်သိးအမ့ၢ်ဒၣ် Harvard နီၤ, NYU နီၤ, New York University ဧါနီၤ, Columbia University လၢအမ့ၢ်ကၠိဒိၣ်ကၠိထီသ့ၣ်တဖၣ်န့ၣ်နီၤ, သးအဲၣ်ဒိးဝဲဒၣ်လၢသုကသ့ၣ်ညါဝဲဒၣ်နီၤ, ကၠိသ့ၣ်တဖၣ်အံၤသုဆှၢအီၤန့ၣ် သုနာ်ဝဲဒၣ်လၢသုဖိသ့ၣ်တဖၣ်တၢ်ဘံၣ်တၢ်ဘၢအဂီၢ်မ့ၢ်ဧါ, ဒီးကမၤလိန့ၢ်တၢ်လၢအဒိၣ်ထီ ဘၣ်ဆၣ်ဒီးကၠိသ့ၣ်တဖၣ်အံၤန့ၣ် ဆီၣ်ထွဲဝဲဒၣ် ပှၤလၢအမၤတရီတပါတၢ် ပှၤမၤသံမၤဂီၤတၢ်နီၤ, ဒီးတသိၣ်လိဝဲဒၣ်ပှၤကၠိဖိသ့ၣ်တဖၣ်လၢတၢ်လၢအဘၣ်အကမၣ်ဘၣ်. ယတၢ်ဆိကမိၣ်န့ၣ်နီၤ, အဝဲန့ၣ် သၢတမံၤန့ၣ်နီၤ, university သ့ၣ်တဖၣ်န့ၣ် ခဲအံၤန့ၣ်နီၤ, ဒ်ယပျးန့ၣ်အသိးလီၤနီၤ, ဘၣ်တၢ် control ဝဲဒၣ်လၢ Muslim နီၤ, အဃိသတးန့ၣ် ပှၤတဂၤအံၤန့ၣ် ကဲ Muslim လီၤနီၤ, Minouche Shafik နီၤ, အမံၤန့ၣ် နကွၢ်န့ၣ်တယာ်ဘၣ်လီၤ, အိၣ်ဟဲလၢအဝဲန့ၣ် အဲၤကူပတူး, အဲၤကူပတူးမ့ၢ်စ့ၢ်ကီးဝဲဒၣ်အံၣ်စရ့လးအဒုၣ်ဒါလီၤ. အဃိသတးန့ၣ်နီၤ, ပှၤတဂၤလၢအသးဟ့ဝဲဒၣ်အံၣ်စရ့လးန့ၣ်နီၤ, နဆိကမိၣ်သးန့ၣ် အကမၤဝဲဒၣ်တၢ်တမံၤမံၤလၢကဆီၣ်ထွဲအံၣ်စရ့လး, တမၤဝဲဒၣ်တၢ်လၢအကဆီၣ်ထွဲအံၣ်စရ့လးနီတမံၤဘၣ်နီၤ. အဃိသတးန့ၣ် မုၢ်မဆါတနံၤ နမ့ၢ်ကွၢ်ဒၣ်နီၤ, ယထံၣ်ဘၣ်အါတက့ၢ် Muslim ကၠိဖိသ့ၣ်တဖၣ် ဒိးန့ၢ်ဘၣ် scholarship နီၤ, လၢကလဲၤထီၣ်ဝဲဒၣ်ကၠိဒိၣ်ကၠိထီသ့ၣ်တဖၣ်အံၤနီၤ. အဃိသတးန့ၣ် မဟါကုၢ်တနံၤန့ၣ် ယရှဲပျါဝဲဒၣ်အဝဲသ့ၣ်အတၢ် plan လၢမနုၤလဲၣ်, Muslim Brotherhood န့ၣ် အဲၣ်ဒိးဆှၢဝဲဒၣ် Muslim သ့ၣ်တဖၣ်လၢထံကီၢ်ဝဲအံၤ, ဒီးအဲၣ်ဒိးဒိၣ်စိထီၣ်ဝဲဒၣ်, ဒီးကမၤဟးဂီၤကွံာ်ဝဲဒၣ်ထံကီၢ်သ့ၣ်တဖၣ်အံၤ, ဒီးအဝဲန့ၣ်အတၢ် plan ဝဲဒၣ်န့ၣ် စးထီၣ်ဝဲဒၣ်လံနီၤ. အဃိသတးန့ၣ်နီၤ, အဝဲအံၤန့ၣ်နီၤ မ့ၢ် Muslim နီၤ, လၢအဝဲန့ၣ် တၢ်တဂၤအံၤစ့ၢ်ကီး Muslim လၢ Congress ပူၤလီၤနီၤ. အဃိသတးန့ၣ် ကဲထီၣ်လံနီၤ, ဒီပုၢ်ဝဲၢ်သ့ၣ်တဖၣ်နီၤ, ကဲထီၣ်လံနီၤ, အဝဲသ့ၣ်တၢ် plan လၢကမၤဟးဂီၤဝဲဒၣ်နီၤ. ကဲဒီးခဲအံၤန့ၣ်နီၤ, ပကကွၢ်ဝဲဒၣ် protest သ့ၣ်တဖၣ်နီၤ. ကဲအဝဲန့ၣ်နကထံၣ်ဘၣ်ဝဲဒၣ်နီၤ. ကဲအဝဲန့ၣ် protest လၢအဝဲန့ၣ် Washington နီၤ, လၢကီၢ်အမဲရကၤတဝဲနီၤ. နကွၢ်စၢ်ကွၢ်နီၤ, ပှၤ Muslim သ့ၣ်တဖၣ်ဒီဒူၣ်န့ၣ်, ဒီဒူၣ်ညါနီၤ. အဝဲန့ၣ်လၢ London, United Kingdom နီၤ. အဃိသတးန့ၣ် ထံကီၢ်မနုၤသ့ၣ်တဖၣ်န့ၣ် ဘၣ်ဘျီခိၣ်ဆိကမိၣ်ကလၤဝါသ့ၣ်တဖၣ်န့ၣ် အအီပီက့ၤနီၤ. ပှၤလၢအဒုးနၤ ပှၤလၢအသးဆါနၤ ဘၣ်မနုၤဃိလၢနဟ့ၣ်အီၤတၢ်ပျဲလၢကဟဲအိၣ်လၢနထံကီၢ်ပူၤလဲၣ်နီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် လၢအလံာ်တၢ်ကွဲးပူၤ လၢအလံာ်တၢ်ပၢတၢ်ပြးပူၤ လၢအတၢ်ဘါယွၤတရိးလီၤမးန့ၣ် ကိးသတြီၤထီၣ်ဝဲဒၣ်ဒ်လဲၣ်, မ်တၢ်သံလီၤဘၣ်အမဲရကၤ, မ်တၢ်သံလီၤဘၣ်ပှၤစံယိၤဖိ, မ်တၢ်သံလီၤဘၣ်အံၣ်စရ့လးနီၤ. တၢ်ဝဲန့ၣ်မ့ၢ်ဝဲဒၣ်အဒုၣ်အဒါဖးဒိၣ်နီၤ. အဃိသတးန့ၣ် နဟ့ၣ်အီၤတၢ်အိၣ်ကဒု, နဟ့ၣ်အီၤတၢ်အိၣ်ဘှံးလီၤ, နဟ့ၣ်အီၤတၢ်အိၣ်မူလၢအသီဘၣ်ဆၣ် တဘၣ်ဆိကမိၣ်လၢ အက appreciate အကသ့ၣ်ညါဆၢနဘျုးနဖှိၣ်ဘၣ်, တသ့ၣ်ညါဆၢဘၣ်နီၤ. ခဲအံၤနီၤ အဝဲအံၤန့ၣ် London, United Kingdom နီၤ, Muslim သ့ၣ်တဖၣ် protest ဝဲဒၣ်န့ၣ် တဘျုးနွံလံနီၤ. နကွၢ်စၢ်ဝဲနီၤ ဂီၤမုၢ်ဂီၤပၤနီၤ လၢတၢ်လီၢ်ကိးတီၤဒဲးနီၤ. ဒီးအဝဲန့ၣ်လၢ Amman, Jordan နီၤ, Jordan ထံကီၢ်တဝဲ အဝဲန့ၣ်လၢ Muslim ထံကီၢ်စ့ၢ်ကီး. ဒီးအဝဲန့ၣ်လၢ Serbia နီၤ, Serbia, Serbia န့ၣ် အိၣ်ဝဲဒၣ်လၢကီၢ်ယူရပၤနီၤ. အဝဲန့ၣ်လၢ Sydney, Australia. ဒီး Muslim သ့ၣ်တဖၣ်ဃူမးနီၤ, ခဲလၢာ်ခဲဆ့နီၤ, Muslim လၢဟဲလၢ Indonesia ဟဲလၢ Malaysia ဟဲလၢကီၤလၤသူကီၢ် ဟဲလၢကီၢ်ပယီၤ ဟဲလၢဖဲလဲၣ်ဖဲလဲၣ်သ့ၣ်န့ၣ်နီၤ, ပာ်ဖှိၣ်ခဲလၢာ်လီၤ, တမ့ၢ်ထဲ Muslim Arab ဘၣ်. အဝဲန့ၣ်လၢ Paris နီၤ, လၢကီၢ် France နီၤ, Paris. ဒီးအဝဲန့ၣ်လၢ Germany နီၤ, Berlin, Germany. နကွၢ်စၢ်နီၤ, အဝဲသ့ၣ်ဟဲအိၣ်လၢပှၤထံပှၤကီၢ်န့ၣ် protest ညါဒီဒီထဲနီၤ. သုမ့ၢ်ကဲပှၤခရံာ်ဖိသုဆိ ပှၤလၢအဆီၣ်ထွဲဒၣ်အဝဲန့ၣ် Hamas သ့ၣ်တဖၣ်ဒီး Palestine ဒီးသ့ၣ်တဖၣ်န့ၣ်နီၤ, ဆိကမိၣ်စၢ်ကွၢ်, သုမ့ၢ်လဲၤအိၣ်လၢပှၤသ့ၣ်တဖၣ်အထံကီၢ်န့ၣ် တဘၣ်ဆိကမိၣ်လၢ သုကဂဲၤဆၢထၢၣ် protest ဒ်န့ၣ်ကန့ၢ်တဂ့ၤနီၤ. ပှၤကဟဲမၤဟးဂီၤသုတၢ်ဘါလီၤ သုဘါတၢ်မးန့ၣ်တဘူၣ်ဘၣ်နီၤ. သုပာ်ဖျါထီၣ်သုသးလၢသုကဲပှၤခရံာ်ဖိဒၣ်လဲာ်တဘူၣ်ဘၣ်နီၤ. ကဲ အဝဲန့ၣ် video တခါနီၤ. ကဲ ဆူညါတခါန့ၣ်နီၤ, အကဲစ့ၢ်ကီးဒၣ် protest video. အဝဲန့ၣ်န့ၣ်ကဲဒၣ်လၢ Brooklyn, New York ဖဲန့ၣ်နီၤ. ပှၤသဘံၣ်သဘုၣ်ကဲထီၣ် တပာ်လံပာ်ကဲဒၣ်နီတစဲးဘၣ်နီၤ, ပလံၤမးန့ၣ်မၤဝဲဒၣ်တမုာ်ဘၣ်. မၣ်လံနီၤ, ကမၣ်လံနီၤ, ဂီၤမုၢ်နုာ်သ့ၣ်တဖၣ်အံၤန့ၣ် အကျဲကမၣ်လၢာ်လံနီၤ. ကဲဒီးအဝဲန့ၣ် လၢကၠိတဖျၢၣ်န့ၣ် ဖဲလၢအဝဲန့ၣ် အံၣ်စရ့လးကၠိဖိနီၤ တဖၣ်လဲၤပာ်ဖျါထီၣ်သးဆၢကတီၢ်န့ၣ် မူစလ့ၣ်ပှၤကၠိဖိဆၢန့ၣ် အဟဲဘျီဒ်န့ၣ် အဝဲန့ၣ် ကမၤလီၤပှီၢ်တရံး ကဟဲနုာ်လီၤကိးပသူညါသ့ၣ်န့ၣ် ဘၣ်လၢတၢ်ကိးညါပလံးနီၤ, ပလံးဟဲအီၤန့ၣ် ပလံးတဲလၢတၢ်မနုၤမးတကဲထီၣ်ဘၣ်. ကဲ မ့မ့ၢ်ဒၣ်တခါအံၤန့ၣ်နီၤ, ဖဲလၢ campus နီၤ ကဘၣ်မ့ၢ်ဒၣ်လၢအဝဲန့ၣ် rally လၢအဝဲန့ၣ် ကၠိတတီၤတီၤတဝဲနီၤ, လၢဖဲစိမိၢ် college ကၠိတတီၤတီၤတဝဲ ဖဲန့ၣ်န့ၣ်နီၤ Hamas နီၤ, Hamas supporter သ့ၣ်တဖၣ် terrorist supporter သ့ၣ်တဖၣ်န့ၣ် ကဒွဲၣ်အူဝဲဒၣ်အံၣ်စရ့လးအနီၣ်တယၢ်နီၤ, ဖဲန့ၣ်န့ၣ်နီၤ တၢ်သဘံၣ်သဘုၣ်ကဲထီၣ် ပကထံၣ်ဘၣ်လၢန့ၣ်နီၤ, လၢအဆၢလၢကါပူၤတဂၤ truck ပူၤနီၤ. အဃိသတးန့ၣ်ဖျါလီၤနီၤ, အဝဲသ့ၣ်တဖၣ်န့ၣ် တမ့ၢ်ဝဲဒၣ်လၢအ protest ဝဲဒၣ်လၢ Palestine အတၢ်သဘျ့အဂီၢ်ဘၣ်နီၤ, အဝဲသ့ၣ်တဖၣ်အဲၣ်ဒိးဝဲဒၣ်လၢ အဝဲန့ၣ်ပှၤယူဒၤဖိသ့ၣ်တဖၣ်အံၤ ကဘၣ်တၢ်မၤဟးဂီၤဝဲဒၣ် တၢ်သးဟ့န့ၣ်ဖျါဝဲဒၣ်လီၤနီၤ. နမ့ၢ် protest ဝဲဒၣ်လၢ Palestine အတၢ်သဘျ့အဂီၢ်န့ၣ် တလိၣ်နလဲၤဒွဲၣ်အူဝဲဒၣ်ပှၤထံပှၤကီၢ်ပှၤနီၣ်တယၢ်ဘၣ်မ့ၢ်ဧါနီၤ. ကဲနီၤ ခဲအံၤန့ၣ် video တခါကဒီးနီၤ Muslim protest နီၤ, ဒီဒူၣ်နီၤ အဝဲအံၤန့ၣ်လၢ စးထီၣ်လၢ Indonesia နီၤ, Indonesia န့ၣ် Muslim ထံကီၢ်မ့ၢ်နီၤ. ယကပဲာ်ဃာ်ဝဲဒၣ်အကလုၢ်မ့ၢ်နီၤ, ဘၣ်မနုၤဃိလဲၣ် ဘၣ်သ့ၣ်သ့ၣ် တၢ်သးဝံၣ်ဒိးဝဲန့ၣ် copyright တအိၣ်ဘၣ်အဃိသတးန့ၣ်နီၤ. ဂီၤမုၢ်ဂီၤပၤညါနီၤ. ကဲနီၤ အဝဲအံၤန့ၣ် Pro-Palestinian crowd storm US air base Turkey နီၤ, အဝဲအံၤန့ၣ်ကဲထီၣ်ဝဲဒၣ်လၢတူရကံနီၤ, ထံကီၢ် Turkey ဒၣ်ဝဲလၢအအိၣ်ဝဲဒၣ်လၢအဝဲန့ၣ် ကီၢ်ယူရပၤဒီး Asia အဆၢမ့ၢ်နီၤ, ကီၢ်မိၢ်ပှၢ် Asia ဒီးကီၢ်ယူရပၤအဆၢဒၣ်ဝဲဖဲန့ၣ်, ဒီး နကွၢ်စးလၢအဝဲသ့ၣ်ထံကီၢ်န့ၣ် အအၢဆံးအါလဲၣ်နီၤ, အသးဟ့ပှၤအမဲရကၤဆံးအါလဲၣ်န့ၣ် တလိၣ်နတဲလၢၤဘၣ်နီၤ. လီၤပျံၤဧါနီၤ. ကဲ, ဒီးဆူညါတခါနီၤ, ကဲ, ခဲအံၤန့ၣ် ယကတဲဘၣ်ဃးဝဲဒၣ်လၢအဝဲသ့ၣ်အတၢ်ကိးသတြီၤထီၣ်အခီပညီမုၢ်ကၢၢ်နီၤ, မုၢ်ကၢၢ်န့ၣ် တၢ်ကိးသတြီၤထီၣ်န့ၣ် အခီပညီဒ်လဲၣ် တဲဝဲဒၣ်ဖဲအံၤနီၤ, from the river to the sea နီၤ, စးထီၣ်ဝဲဒၣ်လၢထံကျိဒီးတုၤဝဲဒၣ်လၢပီၣ်လဲၣ်န့ၣ် Palestine will be free နီၤ, Palestine ဒၣ်ဝဲန့ၣ် ကဘၣ်တၢ်မၤသဘျ့အီၣ်နီၤ, အဝဲအံၤန့ၣ် တၢ်ကိးသတြီၤဝဲအံၤန့ၣ် တမ့ၢ်ဝဲဒၣ်တၢ်ကိးသတြီၤထီၣ်ယိယိဘၣ်, တၢ်ကိးသတြီၤဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ် terrorist Hamas သ့ၣ်တဖၣ်အ motto နီၤ, အ motto တဝဲ, ဒီးအခီပညီစံးတၢ်န့ၣ်နီၤ, ကဲသုကွၢ်လၢဟီၣ်ခိၣ်ဂီၤဖဲအံၤဒီပုၢ်ဝဲၢ်သ့ၣ်နီၤ, the river နီၤ, the river န့ၣ် ထံကျိလၢအမ့ၢ်ဝဲဒၣ်ထံကျိယၤဒ့ၣ်နီၤ, Jordan နထံၣ်ဧါနီၤ, Jordan အထံကီၢ်နီၤ, ထံကျိယၤဒ့ၣ် ဒီးတုၤဝဲဒၣ်လၢ sea နီၤ, Mediterranean ပီၣ်လဲၣ်နီၤ, စံးတၢ်န့ၣ်နီၤ, from the river to the sea အခီပညီမနုၤလဲၣ်, စးထီၣ်ဝဲဒၣ်လၢထံကျိတုၤဝဲဒၣ်လၢပီၣ်လဲၣ်န့ၣ် Palestine တဝဲန့ၣ် ကဘၣ်တၢ်မၤထူၣ်ဖျဲးထီၣ်, ထံကျိယၤဒ့ၣ်ဒီး ပီၣ်လဲၣ် Mediterranean အဘၢၣ်စၢၤန့ၣ် မနုၤအိၣ်လဲၣ်, ကီၢ်အံၣ်စရ့လးမ့ၢ်ဧါ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် Hamas သ့ၣ်တဖၣ်အမီထိၣ်လၢ ကမၤလီၤမၢ်ကွံာ် ကမၤသံကွံာ် ကမၤဟးဂီၤကွံာ်ဝဲဒၣ်အံၣ်စရ့လးသ့ၣ်တဖၣ်နီၤ. အဃိသတးန့ၣ် တၢ်လၢ pro Hamas, pro Palestine အခီပညီန့ၣ် မ့ၢ်စ့ၢ်ကီးဝဲဒၣ် ပှၤလၢအဲၣ်ဒိးမၤဟးဂီၤဝဲဒၣ် ပှၤယူဒၤဖိ, ပှၤလၢအဲၣ်ဒိးမၤလီၤမၢ်ဝဲဒၣ်ကီၢ်အံၣ်စရ့လးန့ၣ်လီၤ. အဃိန့ၣ် ဒ်အဝဲန့ၣ် Rabbi တဂၤတဲဝဲအသိးလီၤ. အံၣ်စရ့လးတဝဲန့ၣ် ကဘၣ်မၤန့ၢ်ဝဲဒၣ် Jordan နီၤ, စးထီၣ်လၢယၤဒ့ၣ်တုၤဝဲဒၣ်လၢ Gaza တၢ်လီၢ်ခဲလၢာ်ဝဲန့ၣ်န့ၣ် ကဘၣ်ကဲထီၣ်ဝဲဒၣ်အံၣ်စရ့လးအတၢ်လီၢ်နီၤ. ဘၣ်မနုၤဃိလဲၣ်နီၤ, two state solution န့ၣ် တန့ၢ်ဘၣ်နီၤ. အဝဲန့ၣ် နအဲၣ်ဒိးလၢထံကီၢ်ခံဘ့ၣ်လၢအမ့ၢ်ဒၣ် Arab တဘ့ၣ်ဒီးအံၣ်စရ့လးတဘ့ၣ်န့ၣ် ကဲထီၣ်တသ့ဘၣ်. ခီဖျိလၢ ပှၤ Arab သ့ၣ်တဖၣ်န့ၣ် အသးပူၤန့ၣ်အိၣ်ဒီးတၢ်သးဟ့လီၤ. အိၣ်ဒီးတၢ်လၢအဲၣ်ဒိးမၤဟးဂီၤကွံာ်ပှၤယူဒၤဖိလီၤ. တအဲၣ်ဒိးသူၣ်ထီၣ်ထံကီၢ်ဘၣ်. အဲၣ်ဒိးလၢပှၤယူဒၤဖိတဘၣ်အိၣ်ဘၣ်တဂ့ၤလီၤ. ပှၤယူဒၤဖိမ့ၢ်အိၣ်န့ၣ် ပှၤသ့ၣ်တဖၣ်န့ၣ် အိၣ်တသ့ဘၣ်. အခီပညီန့ၣ်လီၤနီၤ. အိၣ်ဝဲဒၣ်တမုာ်ဘၣ်, အိၣ်ဝဲတသ့ဘၣ်နီၤ, အတၢ်ဘၣ်တမုာ်ဘၣ်နီၤ. အဃိသတးန့ၣ်နီၤ အဝဲသ့ၣ်အဲၣ်ဒိးဝဲဒၣ်တၢ်ဒုးတၢ်ယၤလၢကမၤဟးဂီၤဝဲဒၣ် အံၣ်စရ့လးနီၤ. အဃိသတးန့ၣ်နီၤ အတၢ်ကိးပတြူထီၣ်နီၤ, အတၢ်ကိးသတြီၤထီၣ်ဝဲအံၤန့ၣ်နီၤ လီၤပျံၤဝဲဒၣ်ဒိၣ်မး. အခီပညီစံးတၢ်န့ၣ်နီၤ ပှၤသ့ၣ်တဖၣ်န့ၣ် အဲၣ်ဒိးမၤသံ မၤဟါမၢ် မၤလီၤတူာ်ကွံာ်ဝဲဒၣ်ပှၤအံၣ်စရ့လးဖိနီၤ. အဃိန့ၣ် တၢ်ကိးသတြီၤထီၣ်လၢ from the river to the sea, Palestine will be free န့ၣ် အခီပညီန့ၣ်မ့ၢ်ဝဲဒၣ် စးထီၣ်ဝဲဒၣ်လၢထံကျိယၤဒ့ၣ်တုၤဝဲဒၣ်လၢ အဝဲန့ၣ်ပီၣ်လဲၣ် Mediterranean တဝဲန့ၣ် ပှၤအံၣ်စရ့လးဖိတဝဲန့ၣ် တၢ်ကမၤလီၤမၢ်ကွံာ်အီၤ, တၢ်ကမၤလီၤတူာ်ကွံာ်အီၤ, ဒီးဖလ့စတၣ်တဝဲန့ၣ် ကအိၣ်သူၣ်လီၤဝဲဒၣ်အသးတၢ်လီၢ်ဖဲန့ၣ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်လီၤပျံၤဒိၣ်နီၢ်မးန့ၣ်လီၤ. ဒီးပကကွၢ်ဝဲဒၣ်ခဲအံၤန့ၣ် ယကတဲပၠးသုဘၣ်ဃးဝဲဒၣ် Palestine activist နီၤ. Activist န့ၣ် ပှၤလၢဟူးဂဲၤတၢ်လၢအမံၤဒိၣ်သၣ်ဒိၣ်တဂၤနီၤ, လၢအမံၤမ့ၢ်ဒၣ် Ahed, အမံၤမ့ၢ်ဝဲဒၣ် Tamimi နီၤ, အမံၤန့ၣ်ဖဲအံၤန့ၣ်ကွဲးဝဲဒၣ် Ahed နီၤ, Ahed Tamimi နီၤ, Ahed Tamimi ဒၣ်ဝဲန့ၣ်နီၤ, အဝဲအမံၤဒိၣ်ထီၣ်ဝဲဒၣ်လၢ အဒဲဝဲဒၣ်အံၣ်စရ့လးသ့ၣ်အမဲာ်သးဘၣ်န့ၣ် ထူတံၢ်ဝဲဒၣ်နီၤ, ဖဲန့ၣ်န့ၣ်နီၤ, လၢအအိၣ် 14 နံၣ်ဧါဖဲန့ၣ်ခါနီၤ, အဃိန့ၣ်လီၤဂာ်လၢအဝဲသ့ၣ်န့ၣ်နီၤ တၢ်ဟ့ၣ်ဂံၢ်ဟ့ၣ်ဘါလၢကမၤတၢ်စုဆူၣ်ခီၣ်တကးကန့ၣ်နီၤ, အဃိသတးန့ၣ် မၤဒၢးဝဲဒၣ်အံၣ်စရ့လးသုး ဒီးတုၤလၢအသးအိၣ် 17 နံၣ်န့ၣ် ကဲထီၣ်စ့ၢ်ကီးဒီးတၢ်ထၢနုာ်အီၤလၢဃိာ်ပူၤနီၤ, ဒီးအဝဲသူဝဲဒၣ်အမံၤ သူဝဲဒၣ်အမံၤဒိၣ်ထီၣ်ကန့ၣ်ဒီး platform ဝဲန့ၣ် လၢကရၤလီၤဝဲဒၣ်တၢ်သးဟ့ဝဲဒၣ်အံၣ်စရ့လး, ဒီးအနီၢ်ကစၢ်ဒၣ်ဝဲန့ၣ် သးဟ့ဝဲဒၣ်အံၣ်စရ့လးသပှၢ်လီၤနီၤ, အဃိန့ၣ်နီၤ ပကကွၢ်ဒၣ် video တစဲးဖိ အဝဲန့ၣ်မ့ၢ်ဒၣ် Tamimi နီၤ. ကဲနီၤ အဒဲဝဲဒၣ် အံၣ်စရ့လးသုးအမဲာ်သၣ်နီၤ အဝဲထိဝဲနီၤ. ကဲနီၤ, ဒီးပှၤတဂၤဝဲအံၤန့ၣ်နီၤ အဝဲမံၤဒိၣ်ဝဲဒၣ်ဒီးပှၤဖလ့စတၣ်သ့ၣ်တဖၣ်န့ၣ် ပာ်ဝဲဒၣ်ဒ်အမ့ၢ်ဒၣ် hero နီၤ, ပှၤဒူပှၤဃိၤတဂၤနီၤ. ဘၣ်ဆၣ်ဒီးအတၢ်ကတိၤသ့ၣ်တဖၣ်န့ၣ် တမ့ၢ်ဒၣ် hero အတၢ်ကတိၤဘၣ်နီၤ. ဘၣ်မနုၤဃိလဲၣ်နီၤ, ဖဲအံၤန့ၣ်နီၤ အဝဲတဲဝဲဒၣ်နီၤ, ပကအီဝဲဒၣ်နီၤ ပှၤအံၣ်စရ့လးဖိအသွံၣ်နီၤ, ဒီးပကမၤဝဲဒၣ်ဒ်သိးဝဲဒၣ် Hitler မၤဝဲဒၣ်အီၤအသိးနီၤ, တၢ်လၢ Hitler မၤအီၤန့ၣ်နီၤ ကမ့ၢ်မးတၢ်လီၤနံၤဒံးနီၤ, စံးတၢ်န့ၣ်နီၤ ဖဲအံၤန့ၣ်နီၤ ယအဲၣ်ဒိးပာ်ဖျါထီၣ်ဝဲဒၣ်စဲးဖိနီၤ, ဘၣ်ဃးဝဲဒၣ်လၢအဝဲကွဲးဝဲဒၣ်နီၤ, ဖဲအံၤန့ၣ် တဲဒၣ်လၢ Instagram နီၤ ကွဲးလီၤဝဲဒၣ်နီၤ, ဟဲနီၤ settler နီၤ, ကိးဝဲဒၣ်ပှၤအံၣ်စရ့လးဖိလၢ settlers နီၤ, တၢ်လၢတၢ်လီၢ်ဝဲန့ၣ်န့ၣ်နီၤ အံၣ်စရ့လးအတၢ်လီၢ်တၢ်ကျဲ, ဘၣ်မနုၤဃိလဲၣ်နီၤ, ယရူၤၡလ့ၣ်တဝဲန့ၣ် မ့ၢ်ဝဲဒၣ်တၢ်အုၣ်ကီၤနီၤ, အဃိသတးန့ၣ် ယရူၤၡလ့ၣ်မ့ၢ်တအိၣ်ဘၣ်န့ၣ်နီၤ, နမ့ၢ်တဲလၢအံၣ်စရ့လးသ့ၣ်တဖၣ်လဲၤလၢဖဲလဲၣ်ဖဲလဲၣ် ပှၤမၤအၢမၤနးန့ၣ် ဟဲတုၤလၢပှၤထံပှၤကီၢ် ကဲပှၤဘၣ်ကီဘၣ်ခဲအီၤန့ၣ်န့ၣ်, ဂုာ်န့ၢ်ပှၤထံပှၤကီၢ်အီၤန့ၣ်န့ၣ် ပတူၢ်လိာ်ကသ့ဒံး. ဘၣ်ဆၣ်ဒီးနီၤ အံၣ်စရ့လးနီၤ အစီၤပၤလၢအမ့ၢ်ဒၣ်နီၤ အဝဲန့ၣ်စီၤပၤဒၤဝံးနီၤ, ဒီးအဝဲန့ၣ်အံၣ်စရ့လးအစီၤပၤသူၣ်ထီၣ်ဝဲဒၣ်ဝ့ၢ်ယရူၤၡလ့ၣ်ဝဲန့ၣ် ဒီးစီၤပၤၡလိမိၣ်အဝ့ၢ်ဝဲန့ၣ်နီၤ, မ့ၢ်တၢ်အုၣ်ကီၤအဃိသတးန့ၣ် နတဲလၢအံၣ်စရ့လးဂုာ်န့ၢ်ဝဲဒၣ်တၢ်လီၢ်တၢ်ကျဲန့ၣ်တသ့ဘၣ်. ဘၣ်ဆၣ်ဒီးနီၤ ဖဲအံၤန့ၣ် Tamimi လၢအကဲဝဲဒၣ် Ahed Tamimi လၢအကဲဝဲဒၣ် pro Palestine နီၤ, Palestine အဝဲန့ၣ် activist နီၤ တဂၤတဝဲန့ၣ်နီၤ ကွဲးဝဲဒၣ်နီၤ ဟဲနီၤ ပှၤဟဲနုာ်လီၤအိၣ်လၢတၢ်လီၢ်သ့ၣ်တဖၣ်နီၤ settler သ့ၣ်တဖၣ်နီၤ ပကမၤသံနၤနီၤ ဘျီဒ်န့ၣ်နီၤ ပကအိၣ်ခိးသုလၢဝ့ၢ်ကိးဖျၢၣ်ဒဲးနီၤ လၢ West Bank ဖဲန့ၣ် ဒီးပကမၤဝဲဒၣ် ဒီးတၢ်လၢ Hitler မၤဝဲဒၣ်သုးန့ၣ်နီၤ သုကဆိကမိၣ်လၢအမ့ၢ်ဒၣ်တၢ်လီၤနံၤလီၤ. အဲၣ်ဒိးစံးတၢ်န့ၣ် Hitler မၤသံညါ ပှၤယူဒၤဖိဃုကကွဲၢ်ညါနီၤ. အဲၣ်ဒိးစံးတၢ်န့ၣ် အဝဲကမၤဝဲဒၣ်ပှၤယူဒၤဖိအၢဒိၣ်န့ၢ်ဒံး Hitler ဒံး ဒီးတဲဒၣ် ပကအီၣ်ဝဲဒၣ်နသွံၣ် ဒီးပကအီၣ်ဝဲဒၣ်နခိၣ်သးဃံနီၤ. အဃိသတးန့ၣ်နီၤ ပှၤတဂၤအံၤန့ၣ်နီၤ အတဲဝဲဒၣ်ဒ်န့ၣ်နီၤ Palestine မုၣ်တဂၤဝဲအံၤနီၤ. အဃိသတးန့ၣ် အတၢ်သးဟ့ဝဲဒၣ် ပှၤအံၣ်စရ့လးဖိန့ၣ်နီၤ အိၣ်သူၣ်လီၤသးနီၤ လၢအသွံၣ်အထံကျါန့ၣ်နီၤ ပတဲဝဲဒၣ်သ့န့ၣ်လီၤနီၤ. ဒီးဖဲန့ၣ်နီၤ ပကတဲဘၣ်ဃးဝဲဒၣ်လၢ Tamimi ဝဲအံၤအဂ့ၢ်အကျိၤတစဲးဖိဒၣ်ဝဲနီၤ. ဒီး Tamimi တဝဲအံၤန့ၣ်နီၤ လၢလါမၤရှး 2018 ဖဲန့ၣ်န့ၣ် ပျဲၢ် အံၣ်စရ့လးပျဲၢ်တဝဲန့ၣ် ဖီၣ်ဝဲဒၣ်အီၤ လၢဘၣ်တၢ်လိာ်ကွီၢ်ဝဲဒၣ်လၢအမၤ assault မ့ၢ်နီၤ assaulting နီၤ မၤဒၢၣ်ဝဲဒၣ် IDF နီၤ အံၣ်စရ့လးသုး officer တဂၤ ဒီးအဝဲန့ၣ်သုးတဂၤတဝဲနီၤ ဒီးမ့ၢ်ဒၣ်ပှၤတဂၤလၢအတဆၣ်ထီၣ်ဝဲဒၣ် တၢ်ပူထီၣ်လီထီၣ်ဒီးတၢ်စုဆူၣ်ခီၣ်တကးဒၣ်ဝဲ ဒီးဘၣ်တၢ်အဝဲန့ၣ် sentence ဝဲဒၣ်အီၤလၢကဘၣ်အိၣ်ဝဲဒၣ်လၢဃိာ်ပူၤန့ၣ် 8 လါတဝဲ ဒီးဘၣ်တၢ်ဟ့ၣ်ဝဲဒၣ် probation တဝဲန့ၣ် 8 လါစ့ၢ်ကီးတဝဲနီၤ ဒီးဘၣ်တၢ်ပျၢ်လီၤဝဲဒၣ်လၢလါ July 29 သီ 2018 တဝဲနီၤ ဒီးအဝဲန့ၣ်နီၤ အိၣ်ဝဲဒၣ် 21 နံၣ်တဝဲနီၤ ဒီးအဝဲခဲအံၤန့ၣ် 22 နံၣ်လံ ဒီးအဝဲ အဝဲအမံၤဒိၣ်သၣ်ဒိၣ်ထီၣ်ဝဲဒၣ်လၢအဝဲန့ၣ်အမၤ ပတဲတၢ်လဲၣ် အဒဲဝဲဒၣ်အံၣ်စရ့လးသုးဖိအမဲာ်သၣ်နီၤ မ့ၢ်ဝံၤန့ၣ်နီၤ ထူတံၢ်လဲၤတံၢ်ဝဲဒၣ်ဒ်န့ၣ်နီၤ Tamimi တဝဲန့ၣ် ဘၣ်တၢ်ဖီၣ်ဝဲဒၣ်ဒီးအမိၢ်စ့ၢ်ကီးန့ၣ် ဘၣ်တၢ်ဖီၣ်စ့ၢ်ကီးဝဲဒၣ်အီၤနီၤ ဘၣ်တၢ်ဖီၣ်စ့ၢ်ကီးဝဲဒၣ်အီၤနီၤ ဒီးအမိၢ်ဒ်န့ၣ် ဘၣ်လီၤဘၣ်ဝဲဒၣ်ဃိာ်တနံၣ်မ့ၢ်နီၤ ဘၣ်လီၤဘၣ်ဝဲဒၣ်ဃိာ်တနံၣ် ဒီးမ့မ့ၢ် Tamimi န့ၣ် လီၤဘၣ်ဝဲဒၣ်ဃိာ် 6 လါဒီးဘၣ်ဟ့ၣ် 8 လါနီၤ ဒီးဘၣ်ဟ့ၣ်ဝဲဒၣ်စ့န့ၣ် NIS န့ၣ် 6 မၢနီၤ စ့လီအီၣ် မ့မ့ၢ်အမိၢ်န့ၣ် ဘၣ်လီၤဘၣ်ဝဲဒၣ်ဃိာ်တနံၣ်ဒီး ဘၣ်ဟ့ၣ်ဝဲဒၣ်တၢ်လီအီၣ်စ့န့ၣ်နီၤ အဝဲန့ၣ် 2 မၢမ့ၢ်နီၤ ဒီးအဝဲတဝဲန့ၣ်နီၤ သူဝဲဒၣ်အ platform တဝဲနီၤ လၢကတဆၣ်ထီၣ်ဝဲဒၣ် ပှၤပလ့းစတၢ်သ့ၣ်တဖၣ်နီၤ ကသးဟ့ဝဲဒၣ်ပှၤအံၣ်စရ့လးဖိမ့ၢ်ဂ့ၤနီၤ ဒီးကတိၤဝဲဒၣ်တၢ်ကတိၤသ့ၣ်တဖၣ်လၢကမၤသံမၤဂီၤပှၤအံၣ်စရ့လး ကအီဝဲဒၣ်အသွံၣ်နီၤ ကအီဝဲဒၣ်အခိၣ်နူာ်နီၤ ထဲန့ၣ်ညါနီၤ. အဃိသတးန့ၣ်နီၤ ပှၤသ့ၣ်တဖၣ်န့ၣ် တမ့ၢ်ပှၤလၢအသးလီတၢ်မုာ်တၢ်ခုၣ်ဘၣ်နီၤ မ့ၢ်ဒၣ်ပှၤလၢ အဲၣ်ဒိးဝဲဒၣ်တၢ်ဒုးတၢ်ယၤလီၤနီၤ. အဝဲန့ၣ် ဒီး ဖဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ အပူၤကွံာ်ခံသီတဝဲန့ၣ်နီၤ အမဲရကၤပျၢ်လီၤအါထီၣ်စ့ၢ်ကီးဝဲဒၣ်သုးဖိအဂၤ 300 နီၤ အဂၤ 300 ဂၤလၢ Middle East လၢအဝဲန့ၣ် အံၣ်စရ့လးဖဲန့ၣ်စ့ၢ်ကီးနီၤ. ဒီးသုးဖိသ့ၣ်တဖၣ်အံၤ ဆိကမိၣ်အါတက့ၢ်န့ၣ် ဟ့ၣ်ဝဲဒၣ် technical တၢ်မၤစၢၤလီၤ တမ့ၢ်လၢဒုးတၢ်ဘၣ်နီၤ. နာ်က့ အံၣ်စရ့လးသုးလၢအဒုးတၢ်အီၤန့ၣ်န့ၣ် အိၣ်ဒီးဒူၣ်လီၤမ့ၢ်နီၤ. ကဲနီၤ အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ သုထံၣ်ဝဲဒၣ်ဒ်လဲၣ်နီၤ ဘၣ်ဃးဝဲဒၣ်လၢအံၣ်စရ့လးဒီး Hamas တၢ်ဒုးဝဲအံၤ ဒီးခဲခဲအံၤန့ၣ်နီၤ ပမ့ၢ်ဘၣ်တဲန့ၣ် တလၢ်လီၤသးလၢဟီၣ်ခိၣ်ဒီဘ့ၣ်ခီဖျိလၢ Muslim လၢဟီၣ်ခိၣ်ဒီဘ့ၣ်သ့ၣ်တဖၣ် အဝဲသ့ၣ် protest ဝဲဒၣ်ဒီးဆီၣ်ထွဲဝဲဒၣ် Hamas သ့ၣ်တဖၣ်အဃိန့ၣ် မ့ၢ်တၢ်လီၤပျံၤဒိၣ်မးနီၤ. သုဆိကမိၣ်စၢ်ကွၢ် Hamas လၢအဟဲနုာ်လီၤဒီးမၤတရီတပါပိာ်မုၣ်ပိာ်မၢၤဒီးက့ၤဖီၣ်ဝဲဒၣ်ဒ်အံၤသ့ၣ်တဖၣ်န့ၣ်နီၤ အမ့ၢ်န့ၢ်ဘၣ်ပှၤဖုတၢ်စိတၢ်ကမီၤန့ၣ် အံၣ်စရ့လးဝဲအံၤန့ၣ်နီၤ ကထုးသံကွံာ်ဝဲဒၣ်လၢဟီၣ်ခိၣ်ဂီၤပူၤန့ၣ်နီၤ လီၤတံၢ်လီၤနီၤ. အံၣ်စရ့လးန့ၣ် ဖဲန့ၣ်အိၣ်ဝဲဒၣ်နွံကကွဲၢ်ဘျဲၣ်နီၤ နွံကကွဲၢ်ဘျဲၣ်နီၤ လၢတၢ်လီၢ်တစဲးဖိဝဲန့ၣ်နီၤ နွံကကွဲၢ်ဘျဲၣ်အဃိသတးန့ၣ်နီၤ Hamas တဝဲန့ၣ် န့ၢ်ဘၣ်တၢ်စိကမီၤတသ့ဘၣ်နီၤ. Hamas မ့ၢ်န့ၢ်ဘၣ်တၢ်စိကမီၤန့ၣ် ကမၤသံကွံာ်အံၣ်စရ့လးခဲလၢာ်လီၤ. ဒီးခဲခဲအံၤန့ၣ် တၢ်စံးဝဲဒၣ်လၢနီၤ Gaza ဖဲန့ၣ်ဒၣ်ဝဲန့ၣ် တၢ်မ့ၢ်မၤဘၣ်ဖုတၢ်ဃုထၢနီၤ လၢအပူၤကွံာ်န့ၣ်နီၤ နီၢ်ဘၣ်ဒံး အံၣ်စရ့လးဟ့ၣ်အဝဲသ့ၣ်တၢ်သဘျ့လီၤနီၤ. လၢစးထီၣ်လၢ 2005 န့ၣ် အဝဲသ့ၣ်မၤတၢ်ဃုထၢ တၢ်ဃုထၢထီၣ်ဒၣ်ပဒိၣ် ဘၣ်ဆၣ်ဒီး Hamas န့ၣ် ထုးကွံာ်ဝဲဒၣ်ပဒိၣ်ဝဲန့ၣ် ထီၣ်ဝဲဒၣ်လၢပဒိၣ်အလီၢ်ဒီး ကဲဝဲဒၣ်ပှၤမၤပျီၢ်မၤဂီၤတၢ်ဒ်န့ၣ်မ့ၢ်ဧါနီၤ. အဃိသတးန့ၣ်နီၤ အဝဲသ့ၣ်တဲဒၣ်လၢခဲအံၤဒၣ်လဲာ် တၢ်မ့ၢ်မၤတၢ်ဃုထၢန့ၣ်နီၤ ပှၤလၢ Gaza သ့ၣ်တဖၣ်န့ၣ် အကဃုထၢဝဲဒၣ် Hamas လီၤနီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ အဲၣ်တၢ်စုဆူၣ်ခီၣ်တကးသပှၢ်လီၤနီၤ. ပှၤလၢအမၤတၢ်စုဆူၣ်ခီၣ်တကးဒ်န့ၣ် ဘၣ်မနုၤဃိလဲၣ် အဲၣ်ဒိးဃုထၢဝဲဒၣ်လၢအကကဲဝဲဒၣ် အဝဲသ့ၣ် အကီၢ်ခိၣ်ကီၢ်နၢ်လဲၣ်န့ၣ်နီၤ နၢ်ပၢၢ်တသ့ဘၣ်နီၤ. အဝဲသ့ၣ်န့ၣ် အ focus ဝဲဒၣ်လီၤလၢအတၢ်သးဟ့လၢအံၣ်စရ့လးအဖီခိၣ်လီၤ. အဲၣ်ဒိးမၤသံမၤဟးဂီၤမၤအံၣ်စရ့လးလီၤ. ပှၤတဖုလၢအမ့ၢ်အၢထဲလဲၣ်ထဲလဲၣ် အမ့ၢ်ပာ်အဝဲသ့ၣ်လၢ အဝဲန့ၣ်ကျိချံပှၤသးမဲာ်ညါလၢဒီသဒၢသးအဂီၢ်ထဲလဲၣ်ထဲလဲၣ်ဘၣ်ဆၣ်ဒီး ပှၤလၢအသူအီၤဝဲဒၣ်အီၤတဖုအံၤန့ၣ် မ့မ့ၢ်ပှၤဒံးဝဲဒၣ်အံၣ်စရ့လး ဒီးမ့မ့ၢ်ပှၤလၢအဲၣ်ဒိးအံၣ်စရ့လးဟးဂီၤန့ၣ် အဝဲသ့ၣ်ကဆီၣ်ထွဲဝဲဒၣ်လီၤ. ဒီးအဝဲန့ၣ်မ့ၢ်ဒၣ်တၢ်တမံၤဃီလၢအဝဲန့ၣ် Muslim လၢဟီၣ်ခိၣ်ဒီဘ့ၣ်ဒီးသုထံၣ်ဝဲဒၣ်လံနီၤ အဝဲသ့ၣ် protest ဝဲဒၣ် ဆီၣ်ထွဲဝဲဒၣ် Hamas ဘၣ်ဆၣ်ဒီး နတထံၣ်ဝဲဒၣ်လၢအဝဲသ့ၣ်နီတဂၤဃ့ထီၣ်ဝဲဒၣ်လၢတၢ်ကပျၢ်လီၤဝဲဒၣ် ပှၤအံၣ်စရ့လးဖိအဂၤ 240 လၢ Hamas ဖီၣ်ဃာ်ဝဲန့ၣ် နတထံၣ်ဝဲဒၣ်နီၤ ပှၤ Muslim လၢအကလီၢ်လၢအကကွဲၢ်သ့ၣ်တဖၣ်လၢအ protest ဝဲန့ၣ် ဃ့ထီၣ်ဝဲဒၣ်နီတဂၤဘၣ်. မ့မ့ၢ်တခီန့ၣ်နီၤ တၢ်ဂီၤလၢပှၤကျးလီၤဝဲဒၣ်န့ၣ် အဝဲသ့ၣ်ဟးထဲးလီၤကွံာ်ဝဲဒၣ်နီၤ မ့ၢ်ဝံၤန့ၣ် ဟးဃုအ့ၣ်လိာ်တၢ်ဒီးဟးကတိၤ ဟးမၤပျံၤမၤဖုးဝဲဒၣ်ပှၤအဂၤသ့ၣ်တဖၣ် လၢအဆီၣ်ထွဲဝဲဒၣ်အံၣ်စရ့လးန့ၣ်လီၤ. အဃိန့ၣ်နီၤ တၢ်ဒုးဝဲအံၤန့ၣ် တမ့ၢ်လၢၤဝဲဒၣ်တၢ်ဒုးလၢ တၢ်ကမၤန့ၢ်ဝဲဒၣ်ဟီၣ်ခိၣ်ကပံာ်အဂီၢ်ဘၣ်. တၢ်ဒုးဝဲန့ၣ်မ့ၢ်ဝဲဒၣ်တၢ်ဒုးလၢတၢ်အဲၣ်ဒိးမၤလီၤမၢ်ဝဲဒၣ် ပှၤအံၣ်စရ့လးဖိလၢဟီၣ်ခိၣ်အမဲာ်ဖံးခိၣ်နီၤ. အဃိသတးန့ၣ် ပကသ့ၣ်နီၣ်ဘၣ်အံၣ်စရ့လးဖိလၢ တၢ်ဃ့ဘါထုကဖၣ်နီၤ ပကသ့ၣ်နီၣ်ထီၣ်ဘၣ် ဘၣ်မနုၤဃိ တၢ်မ့ၢ်မၤဟးဂီၤပှၤယူဒၤဖိန့ၣ် တၢ်ကမၤဟးဂီၤစ့ၢ်ကီးဝဲဒၣ်ပှၤခရံာ်ဖိလီၤနီၤ. တၢ်လၢပှၤအၤရၣ် Muslim သးဟ့ဒိၣ်ကတၢၢ်န့ၣ် ပှၤယူဒၤဖိ ပှၤခရံာ်ဖိ ပှၤကီၢ်မုၢ်နုာ်တၢ်သၢခါန့ၣ် တမံၤဃီလီၤ. အဃိသတးန့ၣ် နမ့ၢ်ကဲပှၤအိၣ်လၢကီၢ်မုၢ်နုာ် နဘၣ်ဆီၣ်ထွဲအံၣ်စရ့လး, နမ့ၢ်ကဲပှၤခရံာ်ဖိ နကဘၣ်ဆီၣ်ထွဲအံၣ်စရ့လးစ့ၢ်ကီး. ဘၣ်မနုၤဃိလဲၣ်နီၤ ပဒုၣ်ပဒါမ့ၢ်ဒၣ်ပှၤတဖုဃီလီၤမ့ၢ်ဧါနီၤ. Hello Luwa, where is Daily Karen News? Long time no see you. ယဲထီၣ် live မၤမးလီၤ နတကွၢ်ဘၣ်န့ၣ် တဲဒၣ်. Hello ဝါဖီ Sky Moon, ဒ့မုၣ်ဆံ, Hello ဒ့မုၣ်ဆံ. နတဲအမ့ၢ်ခဲလၢာ်လီၤ သးတမုာ်ဒိၣ်မးလီၤ နီၢ်လါဆံနီၤ မ့ၢ်နီၤ. Why the president let them protest in United States? I know. အဃိသတးန့ၣ် အမဲရကၤတူၢ်လိာ်ပှၤခဲလၢာ်ခဲဆ့နီၤ ခဲအံၤန့ၣ် လီၤဂာ်လၢ ဘုၣ်လီၤအီၣ်န့ၣ် ထွံၣ်ထွံၣ်က့ၤအ့ၣ်က့ၤနစုနီၤ တၢ်ခဲအံၤနီၤ လီၤပျံၤဒိၣ်မးနီၤ. ကျောက်ဆရာကြီးနီၤ အဝဲသ့ၣ် တၢ်လၢ Muslim န့ၣ် အတၢ် ideology န့ၣ် radical နီၤ, radical န့ၣ် စံးတၢ်န့ၣ် တလၢကွံာ်အခၢးနီၤ, တလၢကွံာ်အခၢးနီၤ. သိၣ်လိဝဲဒၣ်လၢတၢ်ကတီၢ်ဖိတီၢ်မါတဲဒၣ် နမါန့ၣ် နဘၣ်တီၢ်အီၤနီၤ. အခီၣ်ထံးန့ၣ် ဆိကမိၣ်တၢ်လၢပှၤဟးတဲကြီတၢ်လီၤ. အမ့ၢ် နာ်က့တမံၤကိးဂၤဒဲး Muslim န့ၣ် အတီၢ်အမါကိးဂၤဒဲးဘၣ်, ယသကိးလၢအကဲ Muslim လၢအအဲၣ်အမါဖုလဲၣ်ဖုတိၢ်အမါအိၣ်လီၤမး, နာ်က့အါတက့ၢ်လၢမုၢ်ထီၣ်တၢ်ခၢၣ်သး Arab ဒုးန့ၣ် ပှၤတီၢ်အမါက့ၤလီၤနီၤ. I know နီၤ က့ၤလၢ Gaza မ့ၢ်နီၤ မ့ၢ်ဧါနီၤ. That's what I wanna say နီၤ နာ်က့တဲတဘူၣ်ဘၣ် မ့ၢ်လဲၤ comment န့ၣ်ဘၣ် ယလၢ Facebook က block ယၤနီၤ. ယၤနီၤ ပမ့ၢ်အိၣ်လၢပှၤသ့ၣ်တဖၣ်အံၤ အတၢ်ပၢဖီလာ်ဒ်ကစၢ်နီၤ တဲတဘူၣ်ဘၣ်နီၤ, တဲတဘူၣ်လၢၤဘၣ်နီၤ. They so hateful နီၤ. ခရစ်ယာန်နိုင်ငံများ မွတ်စလင်လူမျိုးများကို လက်မခံနဲ့တော့နီၤ. အကြၢးမၤကန့ၣ်မ့ၢ်နီၤ အတကြၢးတူၢ်လိာ်ဝဲဒၣ်မ့ၢ်နီၤ နကွၢ်စၢ်ဝဲနီၤ, နကွၢ်စၢ် Muslim ဘၣ်ကီဘၣ်ခဲဆဲန့ၣ် ပှၤတူၢ်လိာ်အထဲကီၢ်မုၢ်နုာ်လီၤ. ဟဲအိၣ်လၢကီၢ်မုၢ်နုာ်သ့ၣ်န့ၣ် အတပာ်ကဲကီၢ်မုၢ်နုာ်ဘၣ်နီၤ, အတပာ်ကဲကီၢ်မုၢ်နုာ်ဘၣ် ပာ်ဝဲဒၣ်ဒ်သိးအဒုၣ်ဒါလီၤ ဟဲအိၣ်ဝဲဒၣ်လၢကမၤဟးဂီၤဝဲဒၣ်အဂီၢ်လီၤနီၤ. ဟုတ်တယ်နော်, ဟုတ်တယ်နော်, မ့ၢ်နီၤ အခီၣ်ထံးလီၤ အဝဲသ့ၣ်လဲၤမၤသံမၤဝီပှၤခဲအံၤအီၤဒ်န့ၣ် Free Palestine မ့ၢ်နီၤ. Yes, I could agree more. True နီၤ. True နီၤ. Agree နီၤ, I agree. သူတို့လုပ်ပါစေ, ဘုရားသခင် သူတို့ရုပ်သိမ်းတော့မယ်, သူတို့အတွက် အချိန်မရှိတော့ဘူး, ဒါကြောင့် သူတို့ ဒီလိုလုပ်နေတာနော်. Amen, amen. The whole world should know these people is evil. They can protect in their country, nobody care. လီၤပျံၤဒိၣ်မးနီၤ, လီၤပျံၤ. Obama is so wrong to accept these people in United States. ဒီး Obama န့ၣ် ပှၤလၢအဟ့ၣ်ကူၣ်ဟ့ၣ်ဖးအီၤန့ၣ် ကဲ Muslim အတၢ်ကရၢကရိမး တၢ်ဃိန့ၣ်, တၢ်ဃိန့ၣ် လၢအခီၣ်ထံးခါန့ၣ် ပဟဲတုၤသီ ပတသ့ၣ်ညါဘၣ် နာ်က့ပှၤတဲ Obama န့ၣ် မ့ၢ်ပှၤလၢအဆီၣ်ထွဲ Muslim သ့ၣ်တဖၣ်ဒ်အံၤဒ်ဘၣ်မးနီၤ. ဘုရားသခင် သူတို့ ဆေးကြောတော့မယ်, မပူနဲ့ ညီမလေး, ဘုရားသခင် သူတို့ အချိန်လေး ပေးထားတာပါနော်. ကဲထီၣ်တၢ်ဖးဒိၣ်တခါလီၤနီၤ. Those Muslims should go back to Gaza and help Hamas. Tomorrow, tell us about the Pakistan order Afghanistan refugee to leave their border. I never knew Afghanistan refugee flee to the Pakistan border. ခဲမ့မ့ၢ် okay နီၤ, ယကကွၢ်တၢ်ကစီၣ်ဒီး ယကတဲပၠးခဲအံၤန့ၣ် လၢပအိၣ် state န့ၣ် Afghan ဝဲန့ၣ် refugee ဟဲတုၤယ့ၣ်နီၤ. Israel should finish her at the first place နီၤ. တၢ်ဃိန့ၣ် တဘျီညါအံၤ Netanyahu တဲဒၣ် တပတုာ်တၢ်ခးလၢၤဘၣ်ထံၣ်ဧါ, တပတုာ်ဘၣ် သ့ၣ်ညါဝဲဒၣ်လီၤ. နပတုာ်တန့ၢ်ဘၣ်, နမ့ၢ်ပတုာ်န့ၣ် ပှၤသ့ၣ်တဖၣ်အံၤန့ၣ်နီၤ အမဲမ့ၢ်တကးနီၤ အခိၣ်သးဃ့မ့ၢ်တတဘှံးဘၣ်န့ၣ် အံၣ်စရ့လးတအိၣ်ဘၣ်အမုာ်နီတဘျီဘၣ်. ပှၤတရၢန့ၣ်ကြၢးလဲၤဆူကီၢ်ပယီၤ ကသ့ၣ်ညါဝဲအတၢ်စံးတၢ်ဆၢလီၤ. ဘၣ်ပျၢ်လီၤလၢ Africa န့ၣ် Africa လၢ Nigeria ထံကီၢ်သ့ၣ်န့ၣ် အထူၣ်မးနီၤ. India is Muslim too, but they don't support Hamas, they just support Israel and stand with Israel နီၤ. India န့ၣ် အကဲ Muslim အိၣ်, India Muslim ဆဲန့ၣ် အ support Muslim လီၤ. နာ်က့ India န့ၣ် အဝဲ Hinduism ဒိၣ်စိမးနီၤ, အါတက့ၢ် Hindu သ့ၣ်တဖၣ်န့ၣ် အဝဲသ့ၣ်အဒါတတဲလိာ်သးလၢ အဝဲန့ၣ် Muslim ဘၣ်. အဃိသတးန့ၣ် လၢ Narendra Modi ကဲထီၣ်ဒၣ်ကီၢ်ခိၣ်ဆၢကတီၢ်န့ၣ် အဝဲန့ၣ် Muslim ဒီး Hindu လၢကီၢ်လၤသူကီၢ်တဝဲန့ၣ်နီၤ တၢ်အ့ၣ်လိာ်သးကဲထီၣ်ဖးဒိၣ်ဖဲန့ၣ်န့ၣ်နီၤ တီၢ်သံလိာ်သးန့ၣ် နသ့ၣ်ညါလီၤကီၢ်လၤသူန့ၣ် အၢမးတီၢ်သံလိာ်သးန့ၣ် ဖဲန့ၣ်န့ၣ်နီၤ Muslim ကီၢ်လၤသူသံဒီဒူၣ်လီၤ. ဘၣ်မနုၤဃိလဲၣ် အဝဲန့ၣ် Hindu အနီၣ်ဂံၢ်အါမး လၢတၢ်န့ၣ်အဃိ နကထံၣ်ဝဲဒၣ် Hindu လၢကီၢ်လၤသူကီၢ်န့ၣ် အတဆီၣ်ထွဲဝဲဒၣ် Muslim ဘၣ်. နာ်က့ Muslim ကဒဲကဒဲဒီးအဆီၣ်ထွဲဝဲဒၣ်လီၤ. လီၤတံၢ်နီၤ အတီၢ်မၤလီၤ အတူၢ်လိာ်ဝဲဒၣ်အိၣ်မး အသရၣ်တၢ်ဖိသရၣ်ဖးဒိၣ်တဲလီၤဝဲဒၣ်အိၣ် အဃိန့ၣ် ယကမၤန့ၢ် video တနံၤမး ယကတဲလီၤ ဘၣ်မနုၤဃိလဲၣ် မ့ၢ်တအိၣ်ဒီးတၢ်အုၣ်ကီၤဘၣ်န့ၣ် ခဲကပှၤကဆိကမိၣ်လၢ ခီဖျိလၢယသးဟ့ပှၤအဃိ ယဟးတဲဟးရၤလီၤတၢ်သးဟ့မးနီၤ. နာ်က့ ယတသးဟ့ဝဲဒၣ်ပှၤ Muslim ဘၣ်. နာ်က့ယပျံၤဝဲဒၣ်အဝဲသ့ၣ် အတၢ်သိၣ်လိအတၢ်ပာ်သူၣ်ပာ်သးဒီးယပျံၤမးနီၤ. ဘၣ်မနုၤဃိလဲၣ် ယဆိကမိၣ်ပမ့ၢ်အိၣ်ဘၣ်ဖုလၢအဝဲသ့ၣ်တၢ်ပၢဖီလာ်ဒီး တၢ်ခွဲးတၢ်ယာ်တအိၣ်ဘၣ်. ဘၣ်မနုၤဃိလဲၣ် နထံၣ်ဘၣ်ပှဲၤမဲာ်လီၤ ထံကီၢ်လၢ Muslim ထံကီၢ်န့ၣ် ပှၤခရံာ်ဖိသ့ၣ်တဖၣ်န့ၣ် ပှၤမၤအၢမၤနးဆံးအါလဲၣ်နီၤ. တုၤခဲအံၤလီၤနီၤ တုၤခဲအံၤလီၤနီၤ တမ့ၢ်လၢတၢ်စံၣ်စိၤပူၤဘၣ်နီၤ. အဃိသတးန့ၣ်မး ယဲယအိၣ်လၢသ့ၣ်တၢ်ပၢဖီလာ်တဘူၣ်ဘၣ်နီၤ. ဘၣ်ထံးဘၣ်ဆူၣ်ဆူၣ်နီၤ ပှၤခရံာ်ဖိသ့ၣ်တဖၣ်နီၤ Muslim သ့ၣ်တဖၣ်န့ၣ်နီၤ အဝဲန့ၣ် တၢ်စူၢ်တၢ်နာ်ဆူၣ်မး ပဝဲပှၤခရံာ်ဖိသ့ၣ်တဖၣ်န့ၣ် ပတၢ်စူၢ်တၢ်နာ်တဆူၣ်ဘၣ်နီၤ. ပမ့ၢ်ဘၣ်ကီဘၣ်ခဲမး ပစံၣ်ကီးထီၣ်ကစၢ်ယွၤ အဝဲန့ၣ် that's too wrong နီၤ. အဃိသတးန့ၣ် ထီဘိန့ၣ် ပကဘၣ်သုးဘူးသးလၢကစၢ်ယွၤနီၤ. ဘၣ်မနုၤဃိလဲၣ် ပဒုၣ်ပဒါဝဲန့ၣ်နီၤ ကဂီၤဃာ်ပှၤထီဘိလီၤနီၤ. အမဲရကၤထၢသုကိးနံၤဒဲးလီၤနီၤ. နကဘၣ်ဖျိဝဲဒၣ် high school နီၤ နကနုာ်လီၤလၢအမဲရကၤသုးန့ၣ် နကဘၣ်အိၣ်ဝဲဒၣ် 18 နံၣ်ဒီး 26 နံၣ်အဘၢၣ်စၢၤ 26 နံၣ်အဖီခိၣ်အန့ၣ် နနုာ်လီၤန့ၢ်လၢၤဘၣ်. လီၤပျံၤလီၤပျံၤနီၤ. Alright ဒီပုၢ်ဝဲၢ်နီၤ တဟါညါအံၤန့ၣ်မ့ၢ်ဝဲဒၣ်ပှဲၤအံၤလီၤနီၤ. ပတၢ်ဟ့ၣ်ခီဟ့ၣ်နီၤနီၤ ကက့ၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်နီၤ share စ့ၢ်ကီး video ဝဲအံၤနီၤ follow စ့ၢ်ကီးဝဲဒၣ် Facebook page နီၤ. နၤလၢအဂ့ၤ မ်ယွၤဆိၣ်ဂ့ၤသုကဟုကယာ်သုနီၤ. ပကထံၣ်လိာ်သးလၢခဲမုၢ်ဆ့ၣ် သုကနုာ်လီၤလီၤမံဒီးတၢ်ဃ့ဘါထုကဖၣ် သ့ၣ်နီၣ်ဘၣ်အံၣ်စရ့လး ဒီးသ့ၣ်နီၣ်ဘၣ်စ့ၢ်ကီးဝဲဒၣ်နီၤ ပှၤခရံာ်ဖိလၢဟီၣ်ခိၣ်ဒီဘ့ၣ်ဒီးပှၤလၢအဘၣ်ကီဘၣ်ခဲသ့ၣ်တဖၣ် ပဒုၣ်ပဒါအဂီၢ်ဒၣ်လဲာ်န့ၣ် ပကဘၣ်ဃ့ဘါထုကဖၣ်န့ၢ်သးအဃိန့ၣ် ဃ့ဘါထုကဖၣ်ဒၣ်လၢပှၤကမျၢၢ်လၢ Gaza သ့ၣ်တဖၣ်နီၤ လၢကစၢ်ယွၤဒၣ်ဝဲန့ၣ်နီၤ ဒ်အမ့ၢ်ယွၤလၢအတ့လီၤပှၤကိးဂၤဒဲး ကစၢ်ယွၤတ့လီၤ Muslim ခရံာ်ဖိ Hindu Buddha ခဲလၢာ်လီၤအဃိန့ၣ် ကကဒီသဒၢဝဲဒၣ်ပှၤကမျၢၢ်လၢအတၢ်ကမၣ်သအိၣ်တဖၣ်စ့ၢ်ကီးနီၤ.